အံၤဘၣ်အီၣ်တၢ်လီၤနီၤ, လၢဘဲဘဲဆံဆၢ, လၢကံတၢ်မဒု, ဝဲဒိဆိဆိ, ဖိတၢ်ပီၢ်လီၤဒံးအီၤတဂ့ၤနီၤ, ပီၢ်ဒံးအီၤတဂ့ၤနီၤ, အိၣ်ခိးဒံးဖိတၢ် အိၣ်ခိးဒံးဝ့ၢ်, နိ အိၣ်ခိးဒံးဖိတၢ်, လူၤမနုၤဘျီ, အံၤန့ၣ်, တၢ်တကမူၣ်လဲၣ်, အတၢ်ခါအံၤန့ၣ်, အလူၤတၢ်ဖျၢၣ်ပူၤန့ၣ်, အါတပၢ်, အါတပၢ်ကဲအါတပၢ်ယါန့ၣ်န့ၣ်, အိၣ်လၢဘိၣ်တီၢ်တၢ်ခါအံၤ နလဲၤမၤလၢမူၣ်လီၤဆူဝဲ, အအိၣ်လၢကမူၣ်ဟးနီတဝံၣ်ဘၣ်, တၢ်ယါအိၣ်လၢစှၤဒီး, နဘၣ်ပာ်လၢဒီးစှၤဒီး, နအီၣ်သ့လၢၤဘၣ်. အဝံၣ်ဘၣ်လဲၣ်, မၤတဘ့ၣ်ဘၣ်လံကွၢ်, နမၤသ့ခံဘိ, အကမူၣ်ခါန့ၣ် မ့ၢ်လၢအဝဲတခါဧါ, အကမူၣ်ခါန့ၣ် မ့ၢ်လၢအဘီဘီခါန့ၣ် နပျဲမူတၢ်တခါအံၤက့လီၤဒီး, တၢ်တခါအံၤအမူလီၤဒီး, ဖိတဒါနဂၤမၤတၢ်သီၣ်ဂၤလီၤ. တၢ်တခါအံၤ ဘၣ်ဃးကဲလၢပာ်လီၤ, ဝဲ, ဖိသ့ၣ်သ့ၣ်အကၠီသၢ, ပှၤညီတၢ်ဟဲက့ၤလီၤခံနီတဂၤဒီး လၢညါနီတဘ့ၣ်, ဘၣ်, သုတဆ့ၣ်နီၤနီတဘျီမၤယလီၤ, နီတၢ်ကၠူခံ, သ့ၣ်ညါဘၣ်အဃိ, သ့ၣ်ညါဘၣ်ယမၤတၢ်ခါလီၤဒီး ကိၣ်တယိာ်ထံယၤယံၤသး, တၢ်နမၤတၢ်ခါအံၤဘၣ်က့ဧါ, သ့ၣ်ညါဘၣ်ယဲ ဟဲအီၣ်သကိး ဟဲအီၣ်သကိး ဒိဒီးခဲအံၤပျၢ်ဒီးနီၤ, OK, ကဲပအီၣ်တၢ်နီၤ, ပအီၣ်အဝဲဒၣ်မၤဝ့ၢ်ပူၤတၢ်အီၣ်နီၤ, ယမိၢ်နီၤ, အီၣ်ဘၣ်ဘျီကၢ်, မ့ၢ်ဧါ, ကမၣ်ကၠီ, OK.